ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တနံၤညါတိသးယၤကၠီဒၣ်ယၤဒီးလံနီၤ, တနံၤညါဒ်ပကဟးဃုအီၣ်ပှၤလီၤ ဒီပုၢ်ဝဲၢ်နီၤ, တခါဒီး မုၢ်ထူၣ်လံနီၤ ဃုမနီၤ, အဝဲဒၣ်ဒ်ပကဟးဃုအီၣ်ပှၤလၢသုမါကျိနီၤ ဒီပုၢ်ဝဲၢ် မ့ၢ်ဘၣ်တိၢ်ပကန့ၢ်အီၣ်တပှ့ၤယါနီၤ, အကိးထူဒီးရံၣ်ဘှဲလီၤနီၤနီၤ, အဝဲဒီးကိးထူဒီး catch fish ဒီး ဆိကမိၣ်ဒီး catch fish ဒီး မ့ၢ်န့ၢ်ဘ့ၣ်ဘ့ၣ်ဒီး သးခုတံၢ်တနံၤညါဒီး, ဃုမနီၤ, မ့ၢ် ဃုမထံလီၢ်လီၤသံးလၢလံ, မ့ၢ်ဧါ, တမံၤက့ၤက့ၤဒီး အလီၤဒိၣ်လံနီၤ ဃုဘၣ်နီၤ, အလီၤဒိၣ်မးလိၣ်န့ၣ်ဟဲတယၤအိၣ်ဘျီဃီ, မ့ၢ်အလီၤဒိၣ်ဒံး, မ့ၢ်, ဟဲအိၣ်ဘျီဖုးတၢ်လိၣ်မး, ယကျဲဒ်, သ့ၣ်ညါလီၤ, အဝဲဒၣ်တခီညါ အဝဲလီၤဒိၣ်ကဖဲဟဲအိၣ်ခိးဘၣ်တၢ်လီၤယၤ, လူၢ်ညါအိၣ်ဘျီန့ၣ် ဒီးနဘၣ်ဟုးကဒါက့ၤတၢ်ဆူၣ်န့ၣ်, တန့ၣ်ဟီ, အကဲ, ညၣ်ဖိ ထံလီၤယွၤဘၣ်, ထံလီၤဒိၣ်လံဃုဘၣ်နီၤ, ခီညါ, တခီညါထံလီၤဒိၣ်နီၤ ပဟဲကိးခီကိးခီလီၤ, သးလၢပဟဲတၢ်တူၢ်ခါန့ၣ်မး, မ့ၢ်, မ့ၢ်ဒီးတၢ်ကိၢ်ဆးနီၤ, ပှၤလၢလုၢ်န့ၢ်ဟီ, ပှၤလၢအီလုၢ်န့ၢ်ဟီ ဒီးကညၣ်ဟိရံကထီနီၤ, လုၢ်န့ၢ်ပာ်န့ၣ်ကဘၣ်, မ့ၢ်, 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 န့ၣ်ကဘၣ်, ထံလီၤဆံး, ဟါ, ယတလဲၤဘၣ်, ဟးဆဲးဖှံသးဒီးကဘၣ်, ညါဒုး, ဟဲဃုအီၣ်ညၣ်တဂီၤဘၣ် ဒီပုၢ်ဝဲၢ်, ဃုအီၣ်ညၣ်မုၢ်ထူၣ်, ယဟဲဘၣ် ယအိၣ်ခိးနၤဖဲတၢ်ဃၢၤလီၤမး, မုၢ်ထူၣ်ဃ့ၢ်လီၤလဲၣ်ကဘၣ်, ကဘၣ်လဲၤလဲၤဘူၣ်လၢၤဘၣ်ဟးက့ၤဒီး ဆဲးဖှံသး, မၤလီၤသးန့ၣ်, မ့ၢ်ဧါ, ယအိၣ်ဘူၣ်လီၤဘျၢယီၤဒီး ကၠီဒၣ်ကဟုးလီၤလီၤ ဒီပုၢ်ဒီဝဲၢ်ဃဲဃဲ, ဃုအီၣ်ဘၣ်တကိးက့ၤညါလၢသူမှဲကျိနီၤ တနံၤညါ ဒီပုၢ်ဒီဝဲၢ်, ခုဘၣ်ဧၢ, မ့ၢ်လီၤအလီၤဘျၢ လီၤဘျၢသံဒီး, လီၤယီၤလီၤလီၤ. ဘၣ်ထီၣ်လီၤလၢခီၣ်ကၢ်, ထီၣ်လၢခီၣ်ကၢ်ဘၣ်လီၤဘျၢကွံာ်. ဘၣ်ညါဘိဘိ, ညါက့ၤလီၤလၢထံယီၤလၢလံကဘၣ်, ဘၣ်ခံဘ့ၣ်, မ့ၢ်ဧါ, ညါဝါတီၤလါ, မ့ၢ်ဧါ, ခဲဆံဖဲဘၣ်ခံဘ့ၣ်ဃးဃဲ, မ့ၢ် တတဝီဘၣ်ခံဘ့ၣ်နီၤ ဒီပုၢ်ဒီဝဲၢ်, ဆၢဖှံသးဒီး, နကဟးမၤဟီသးန့ၣ်, ထီၣ်ခုဘၣ်, ဟါ, မၤကန့ၣ်ဘၣ်နဟးန့ၢ်ဘၣ်, နခီညါသးမ့ၢ်လီၤဘျီလီၤဘျၢ, တၢ်လိၣ်တၢ်လး, ဒီးနဟးယဲန့ၣ်မိၢ်နံၤသးဒီး, နမိၢ်နံၤ နမိၢ်နံၤ နဟဲပျးဝဲမး, လဲၤဘူၣ်ဘၣ် ယတမိၢ်နံၤဘၣ်ယဲ, ယတမိၢ်နံၤဝဲသးနီၤ, ဘၣ်ခံဘိနီၤနတဲ, ဘၣ်ညါဝဲသူလၢခံဘိနီၤ တတဝီဒီပုၢ်ဒီဝဲၢ်, ခံဘိဒီပုၢ်ဝဲၢ်, မ့ၢ်, ဘၣ်ဃးဘၣ်ဘၣ်တနံၤညါ ပကန့ၢ်အီၤလၢညၣ်ဖးဒိၣ်ဘိပှၤ, မ့ၢ်ဧါ, နီၢ်ဃုမိၢ်နီၤ, မ့ၢ်မ့ၢ်မ့ၢ်, ကၠီန့ၣ်ကုကဲနီၤ, အိၣ်လီၤခုဘၣ်, ခီဖံးအိၣ်ဒၣ်ဖဲန့ၣ်, တတဝီဘၣ်ခံဘိနီၤ ဒီပုၢ်ဒီဝဲၢ်, ကလဲၤလီၤဟုး, ဂီၤဒိၣ်ယဲတၢ်ခံဘိ ပခုဘၣ်လၢနိၣ်ပျဲၢ်ထံနီၤ, မ့ၢ်, ကၠီဒၣ်ကဟုးလီၤဒီးလီၤ ခါအံၤဒီပုၢ်ဒီဝဲၢ်, တတဝီပန့ၢ်အီၣ်ညၣ်ခံဘိနီၤ. ကလၢက့ၤမးဒီး ဆူပၢ် ထံလီၢ်ဝီၤထီၣ်ဖးဆူညါမး, ဘၣ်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 လၢညါကီၢ်လဲၢ်ဘၣ်, ဘၣ်တီၢ်ဘၣ်ဃုဘၣ်, ဘၣ်လၢညါဆူဘိဒုနီၤ, တံၢ်ကျးဝဲ, ပျုၤစူၤကြၢးစူၤကြၢး, မ့ၢ်ဒီး, ဘၣ်ဃုဘၣ်, တဘၣ်ညါနီၤဘိဒီးဃုဘၣ် ဝဲလၢနထံၣ်ကထံလီၤနီၤ, ဒီးထီၣ်ဃုလၢထးဒီး, ဟုးလီၤလီၤလီၤ ဒီပုၢ်ဒီဝဲၢ်, ကလၢဂ့ၤမးဒီးဃုဘၣ်, ဘၣ်တီၢ်ဒုးဘၣ်ဘိဘှဲနီၤ, ဘၣ်တီၢ်တရၢမးညါကအိၣ်အကဲထံကၢ်, အကဲသးထံဝီၤလီၤ, တဆဲးဘၣ်ဘၣ်ညါကြီဘ့ၣ်ညါ သူၣ်ဖိအိၣ်မ့ၢ် လၢတၢ်ခိၣ်ကျါဒီး, ဘၣ်မၤဒီးခိၣ်မီၤတီဒီး, မၤကဘၣ်ဘိ, ဘၣ်ဘၣ်ဘၣ်ယၤတဘၣ်ဘၣ်နီၤ ဃုမနီၤ, မ့ၢ် ဘၣ်ဃုဘၣ်, တၢ်ကိၢ်ဘၣ်ဒီးညါထီၣ်ထံနံၤလီၤဃုဘၣ်, ညါဝဲတိၤလါတဘ့ၣ်တဘ့ၣ်ကလဲၤလဲၤ, ထီၣ် ဃုလၢထးအီၤယၤ, တၢ်ဆူန့ၣ်ထံၣ်နီၤ, မ့ၢ်, တထံၣ်က့ၤနီၤ လီၤပကထီၣ်ဃုကဒါလၢထးပၢ်, ထးပၢ်လီၤမ့ၢ်တဘၣ်ဒီးပကထီၣ်လၢထံလဲၤဖိဝဲဘိ, မ့ၢ်, မ့ၢ်, ဘၣ်စၢ်ကွၢ်ကိးပၢ်ကိးပၢ်, ထံလီၤယၤတၢ်ဝဲဃၢညါဝဲနီၤ, မ့ၢ်ဃုဘၣ်, ထံဒုးလီၤဆံးဖးဒိၣ် ထံတစံးအီၤဒံးဃုဘၣ်နီၤ, လၢလါတုၤဝဲတဂ့ၢ်န့ၣ် ထီၣ်လါ သုညါသူမွဲကျိတနံၤညါအံၤ ဘၣ်တီၢ်ယၤ ထံခုပၢ်ဧၢ, ယၤလၢဝါဝါ, ပကကွံလီၤဝဲလၢကိၢ်ဒံးဝါတြီၤဃီ, မ့ၢ် ဘၣ်ထီၣ်ဘၣ်ညါနီတဘိ, ဘၣ်ကွၢ် အဖီအံၤဃးန့ၣ်နၤ, အဖီအံၤဃးန့ၣ်နၤ, စ့ဂံၢ်ကဒီးဃုဘၣ်, တၢ်ကျးသ့ၣ်ထူၣ်အါနၤ, မ့ၢ်ဧါ, ဘၣ်သ့ၣ်ထူၣ်ဒီးဘၣ်ကွၢ်တညၣ်ဘိဒီး, ဘၣ်ညၣ်ဖိပြံဘိ, မ့ၢ်ဧါ. ဒိညါထီၣ်တဘၣ်ထံၣ်နီၤဖိန့ၣ်, မ့ၢ်က့မး တၢ်ကိၢ်ယၤ, ဟးယူၤထံနီၣ်ဘၣ်လၢမုၢ်ဂၤ, ယူၤထံနီၣ်ဘၣ်လၢမုၢ်ဂၤ, မ့ၢ်ပၢ်ဒ်မုၢ်ဂၤဒီး ဟးယူၤထံနီၣ်ပှၤဒ်မုၢ်ဂၤယူၤဝဲတခါ, မ့ၢ်လံ. တၢ်မုၢ်တၢ်ကးလဲၤလဲၤတခါလီၤ. ဘၣ်ညါဘူးဘူးအခုဘၣ်, ဘၣ်မုၢ်, ဘၣ်မုၢ်ကဒီးဒ့, ဘၣ်ညါစုဖိလံ, ညါစုဖိ ညါစုဖိဒီပုၢ်ဒီဝဲၢ်, ဘၣ်ဘျုးဘိမုၢ်, ညါစုဖိတဘိ, ညါကီၢ်လဲၢ်မ့ၢ်ဘၣ်, ညါကီၢ်လဲၢ်ဖိ, ညါစုဖိ, ကန့ၢ်တဝဲဘၣ်ဒီးတဘှဲနီၤ, နာ်က့ပကလဲၤဒ်လၢထးဒံးမး, ဆူလီၤလၢ ပကဟုးကွၢ်ဘၢဘၢနီၤ ဃုမးနီၤ, ဟဲဝံၤအီၤတထံၣ်တနိကနၣ်ဒီး, ဘျါတကဒီးယံၤဒၣ်ဒီပုၢ်ဝဲၢ်, straight straight. ကဒီး straight နီၤ ဒီပုၢ်ဝဲၢ်နီၤ, fish fish, ဘၣ်ကီးမ့ၢ်ဒဲးလီၤန့ၣ်, တၢ်ဘိဒီး fish ဆၣ်ဘိနိနီၤ, ဆၣ်ဘိနိ ဆၣ်ဘိနိ, ဆၣ်ဘိနိ, ဆၣ်ဘိနိနီၤ ဒီပုၢ်ဝဲၢ်နီၤ, fish ဆၣ်ဘိနိ. ဘၣ်မ့ၢ်ယၤ, ဘၣ်မ့ၢ်, ဝဲဒုးပဲလဲၣ်နီၤ, ကီၤလၤဝါဖိဒီး, ဒိလၢ, မ့ၢ်, တဲဘၣ်ကၢ်က့ၤ, ဟဲက့ၤထီၣ်တၢ်လံဒီးဝဲ, ဟဲက့ၤထီၣ်ဟုးဒါတၢ်ဟီၣ်ခိၣ်နီၤ, မ့ၢ် က့ၤထီၣ်ဟုးကဒါလၢတၢ်ဖီခိၣ်ဒီးလံ ဒီပုၢ်ဒီဝဲၢ်, ခဲ လၢဂ့ၤမး, လီၤဘျၢယၤ, ဝဲမ့ၢ်န့ၣ် ခီလ့ခိၣ်လဲၣ်လဲၣ်, ခီလ့ခိၣ်လီၤဘျၢပျိ, ဘၣ်ကရီညါကီၢ်န့ၣ်ဘိ, ဘၣ်ညီဝဲစိလါမး, ညီဝဲစိလါလၢကွံာ်ဝဲဒၣ်တၢ်, မ့ၢ်ဧါ, ဘၣ်သၢဘိန့ၣ်, ကဲဒ်နီၤ, မ့ၢ်မ့ၢ်, လီၤပကလဲၤကွံာ်လၢ နိဖျဲၣ်ထံလီၤကထီၣ်ထံလဲၤဖိဝဲဘိနီၤ ဒီပုၢ်ဝဲၢ်နီၤ, ပလဲၤဘၣ်တကိးကဒဲး, ကဲတၢ်လိၣ်ပကဟုးက့ၤတထံလီၤ, ဟုးထံလီၤ, အညၣ်သွါမး, ညၣ်ဝဲကဒါလီၤမ့ၢ်, မ့ၢ်ဘၣ်, မ့ၢ်အဘိယဲၢ်ဒ်နီၤ, က့ၤတ့အီၤဘျီဒီး မၤဒီးက့ၤကိးဒီးနီၤ, ဝံၤနီၤ, တ့ သၢဘိနီၤ ဒီပုၢ်ဝဲၢ်နီၤ, Okay. ထီၣ်ဃုာ်တက့ၢ်တထံၣ်လီၤမ့ၢ်ဧါ ဘၣ်. မ့ၢ် လၢနိၣ်ဘၣ်, နိၣ်ဘၣ်, အိၣ်ဒီးနိၣ်ထံလီၤ. ထီၣ်ဃုာ်ဘၣ်တကိးနီၤ ဒီပုၢ်ဝဲၢ်, ကရၢတဲကဟုးက့ၤထံလီၤနီၤ ဘျီပကက့ၤထီၣ်ထံလဲၤဖိလၢဝဲဘိဒီးနီၢ်ကဘၣ်နီၤ. မ့ၢ် ကဲ ဒီပုၢ်ဝဲၢ်, ပကလါဝဲလၢထံနိၣ်လၢန့ၣ်လီၤ. မ့ၢ် ဝဲချၢအတီၤညၣ်ပျံၤအိၣ်တီၢ်ဂိၤဂိၤက မ့ၢ်ဧါ ဘၣ်. မ့ၢ် အိၣ်တီၢ်သ့ဝဲဒၣ်, ညၣ်ကမၤဖိသ့အိၣ်. မ့ၢ်မ့ၢ်မ့ၢ်. One, two, three. လၢလီၤညီမုၢ်နီၤ, ကမၤဖျၢၣ်အလၢလီၤညီဒီး နဟုးလီၤတထံၣ်ဒုးကဘၣ်, လီၤတံၢ်ကျါ, ညၣ်မ့ၢ်အိၣ်ဒုးဘၣ်, ဘၣ်လၢ, သ့ၣ်ညါ, ယဘၣ်, တၢ်ကိၢ်နံၤခံနံၤထံလီၤသ့လၢနီၤ, တၢ်ကိၢ်ဆါမး, တၢ်ကိၢ်ဆါဟီဒီး တၢ်ကိၢ်ဆါနီၢ်ကီၢ်စးဝဲ, အိၣ်ဘၣ်ပက့ၤထီၣ်ထံလဲၤဖိလၢဝဲဘိယၤဃုဘၣ်, အိၣ်ဘၣ်, ထံလီၤညၣ်က့ၤလီၤလၢလံကါ, မ့ၢ်, မ့ၢ်, ဘၣ်ခၢးဘၣ်မးအိၣ်ခိးတူၢ်ဒံး, ဘၣ်တဘိနီၤ ဒီပုၢ်ဝဲၢ်, ညၣ်ဂီၤမဲဖိနီၤ, ညၣ်ဂီၤမဲဖိတဘိ. ဘၣ်ခၢး, ညၣ်ပျံၤအိၣ်ဘူးဘူးညါ, Okay ပကထီၣ်လၢထံလဲၤဖိဝဲဘိ, မ့ၢ်, မ့ၢ်, ညၣ်ယူၤထုးဝဲဒၣ်ဟးဃုဘၣ်, နဆိကမိၣ်မ့ၢ်ဒဲးသိးနဆိကမိၣ်, အီ မ့ၢ်ဘၣ်လၢညၣ်ထံဒုးနီၤ ညၣ်ထံန့ၣ်အဖးထီမ့ၢ်ဧါဃုဘၣ်. လၢဝဲကျးထံဖိလိၤ, ဘၣ်ခၢးညၣ်မ့ၢ်အိၣ်ညၣ်ဟဲအိၣ်လၢထံချံလိၤ. လဲၤထီၣ်ဃုာ်ဘၣ်တကိးလၢထံလဲၤဖိလၢဝဲတဘိနီၤ, မ့ၢ် ဘၣ်တကိးဒီးနီၤ ဒီပုၢ်ဒီဝဲၢ်, ဃုာ်ဘၣ်တကိးညါလၢသူမှဲကျိတနံၤညါ, ဘၣ်တီၤဘၣ်တီၤဘၣ်ဒီး ခိးခွါစပံးအါနီၢ်ခုဘၣ်နီၤ. ကဲ ဒီပုၢ်ဝဲၢ်နီၤ ပဟဲလီၤလၢထံလဲၤဖိလၢသီတဘိလံနီၤ, ပကလါပၠးတၢ်လိၣ်ထံနီၤ ခုမီနီၤ, မ့ၢ် ထံဂၤဆိၣ်ဂၤဆိ ကယၤတဘၣ်ဘၣ်ဒီး အဝီၤနီၤ ထံလၢ ထံဝီၤနီၤ, မ့ၢ် အခၢၣ်ညါဝီၤဒံးထီနီၤ, မ့ၢ် ကဲလီၤလီၤ ဒီပုၢ်ဒီဝဲၢ်. ဘၣ်ထီၣ်ဘၣ်ဘၣ်ဘၣ်တြီဘိယၤ, ဘၣ်တီၢ်ဘၣ်, ထံကၢ်ကၢ်ကျါ, ညါခွါလၢညါဆူၣ်ဝဲမုၢ်, အတၢ်လၢအဆူၣ်န့ၣ်, အဝီၤတမုာ်ဧါ, ဘၣ်တဘိ, ယဝဲတိၤလၢ, ဘၣ်တဘိ, ဘိမုၢ်, ဘိန့ၣ် ဘိကတိၤပျဲၤဟီမုၢ်, မ့ၢ်ဧါ, ဘၣ်တဘိနီၤ ဒီပုၢ်ဒီဝဲၢ်, တနံၤညါဒ်ပဃုအီၣ်ညၣ်ဒုးတဘၣ်တီၤဘၣ်, ဘၣ်တီၤဘၣ်, ဘၣ်တီၤဘၣ်, မ့ၢ်, မ့ၢ်ဘၣ်တီၤနစူၤလီၤထံထံဘၣ်ဒီး, ဘၣ်နီၤ, မ့ၢ်, လၢဘၣ်, ဟးဟုးဘၣ်တကိးဒီပုၢ်ဝဲၢ်နီၤ, ဟုးဘၣ်တကိးပျၢ်ဖိဆိကမိၣ်ဒုး မ့ၢ်ဘၣ်တီၤပကညီအဲနီၤ, မ့ၢ်. ကၠီဒါကဟုးလီၤဒီး ဒီပုၢ်ဒီဝဲၢ်, ဟးဟုးလီၤက့ၤကျးဒၣ်ဒီးဖဲညါ, ဘၣ်လီၤဘၣ်, လၢတၢ်ဟူးဘျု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 း မ့မ့ၢ်လၢညၣ်န့ၣ်လီၤ ဃုမနီၤ, တဘၣ်ညၣ်လၢဃုဘၣ်, ဘၣ်ဝဲန့ၣ်, လၢညၣ်ဘိဘျီတၢ်နီၤသ့ဧါ, ဘၣ်ဘၣ် ဒီပုၢ်ဒီဝဲၢ်တဘီညါ, ဘၣ်ဘၣ်နီၤ, မ့ၢ်, မ့ၢ်, ကၠီဒါကဟုးလီၤဒီးလီၤ ဒီပုၢ်ဒီဝဲၢ်, ဃုအီၣ်ဘၣ်တကိးညါလၢသူမှဲကျိနီၤ, ဃုအီၣ်ညါတနံၤညါအံၤဒုးတဘၣ်တီၤဘၣ် ဘၣ်တကိးညါနီၤ မုာ်မး ဒီပုၢ်ဒီဝဲၢ်, တဲမိၢ်လိၣ်ဘၣ်တီၤလၢဘၣ်ညၣ်ဖးဒိၣ်ဧါ ဃုဘၣ်, ဘၣ်, ဘၣ်ဘ့ၣ်လံ, ဘၣ်ဘၣ်ဒုး, ဘၣ်ခံဘ့ၣ်. ဘၣ်ညၣ်ဒုးလီၤဃုဘၣ်, တဘ့ၣ်, ညါထီၣ်ဒ်နီၤ, လွံၢ်ဘ့ၣ်မး, ဘၣ်ဒုးဘ့ၣ်မး, လီၤကံကျါဒီး, ညါတဝဲနီၤ, န့ၣ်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  ဃုဘၣ်, ညါဝဲသိလၣ်နီၤ ဒီပုၢ်ဒီဝဲၢ်, တၢ်ကိၢ်ဆါမး ခဲခါထံၣ်ထံၣ်, တၢ်ကိၢ်ဆါတပှၤ, မ့ၢ်တၢ်ကိၢ်ဆါဒုးနၢ်ဟူမး, မ့ၢ်, လွံၢ်ဘ့ၣ်, လွံၢ်ဘ့ၣ်နီၤ, လွံၢ်ဘ့ၣ်နီၤ ဒီပုၢ်ဒီဝဲၢ်ညါ, မ့ၢ်, ဘၣ်တကိးဒီးလၢထးနီၤ ဒီပုၢ်ဒီဝဲၢ် ပကထၢအီၣ်ဆူပညါထံနီၤ, ဒီးဒါကဟုးလီၤဒီးလီၤ ဒီပုၢ်ဒီဝဲၢ်. မ့ၢ်ဘၣ်အီၣ်ညၣ်ဖဲတအီၣ်ဖိသ့ၣ်ပအီၣ်သ့ခုဘၣ်, တနံၤညါပပှ့ၤအီၣ်ဒီးတၢ်ဒိးသၢကဒိၣ်ညါဒီး, ဘျီဒီး, ယအီၣ်ဒီးနီၢ်မူသွံဘိ, ဘၣ်တအီၣ်ဖိယဲ ဘၣ်ခုဘၣ်, မ့ၢ်, မ့ၢ်, ပတဆီၣ်ဝဲသူဖဲန့ၣ်ဘျီကဲလဲၣ်, မ့ၢ်, ညါတိၢ်ဖိ, မ့ၢ်, တနံၤညါတဘၣ်ဘၣ်လီၤဒီး, ဟဲထီၣ်ထိၣ်ဘၣ်မ့ၢ်နီၤ, မ့ၢ်ဖုဘၣ် ကၠီဒါကဟုးလီၤဒီးလီၤ ဒီပုၢ်ဝဲၢ်ခဲခဲ ဘၣ်ခုဘၣ်, ညါမ့ၢ်အိၣ်န့ၣ်ဘၣ်လီၤ. ဘၣ်ကွၢ်အီၤ, ဘၣ်ကွၢ်ဒီးလီၢ်ဒီးကါ. ညါထီၣ်ဘၣ်, ညါထီၣ်ဘၣ် အကဲတၢ်ကိၢ်ဒိၣ်ခုဘၣ်, ဃုာ်ဒီးထံၣ်ခံထံၣ်ဘျီပက့ၤလီၤယၤ. ပက့ၤထံၣ်ကထံၣ်လဲၣ်, ပထံၣ်ကထံၣ်လီၤဘၣ်, မ့ၢ်, မ့ၢ်. နတနံၤတၢ်ကါ, ဘၣ်ဒီး, မိၢ်တၢ်ကမၤညၣ်လၢအကတၢၢ်တဝီယဲၢ်ဒီးနီၢ်ဖုမိၢ်နီၤ, အဲၣ်ထီၣ်ဘၣ်နီၤ, အကတၢၢ်တန့ၢ်ဘၣ်, ဝဲဘၣ်ညါဂုၢ်ဘိမ့ၢ်န့ၣ်, ဘၣ်ညါဂုၢ်ဖိတဘိ ကၠိဒီးထံၣ်ဒီးပက့ၤခူအီၤအံၤလၢတကံၢ်ခုဘၣ်, တီၢ်ဘၣ်န့ၣ်, မ့ၢ်ဘၣ်ဘိခံဘိမ့ၢ်နီၤ မ့ၢ်ကလၢ်တဘၣ်ဒီးဘၣ်အါနၤ, ပနတဲဒၣ်တၢ်ယဲန့ၣ်, အဘၣ်တတိၢ်လံမ့ၢ်, ဃုထံၣ်ဒီးနီၤ, ဃုထံၣ်ဒီးဘျီကဲ, ဃုဒီးထံၣ်ဒီး တနံၤပနံၤအီၤညါ, တကုလံကုခံဘၣ်, လံကုခံ, ကုလၢကုဖးန့ၣ်ဒီး, ဒီးညၣ်လိၣ်ညၣ်တပြဲးန့ၣ်, ဃုက့ၤတထံၣ်လီၤ. ဃုက့ၤလီၢ်ခံကတၢၢ်တဝီနီၤ ဒီပုၢ်ဒီဝဲၢ်, ခုဘၣ်, မၤယဲက့ၤမဲာ်ဒဲး, ကဒံဟီ, က့ၤခူအီၤလၢတကံၢ်ဟီ, နမၤလီၤနံၤတၢ်လီၤ. ဘၣ်ဘၣ်, ကဲ ဒီပုၢ်ဒီဝဲၢ် ပကက့ၤခူအီၣ်ဘၣ်တကိးလၢတကံၢ်နီၤ. ကဲ ဒီပုၢ်ဝဲၢ်နီၤ, အဝဲဒၣ်တနံၤညါဒီး ဟုးအီၣ်ပှၤတဘၣ်ဘၣ်နီၤ, တဘၣ်ဘၣ်ပှၤတၢၢ်လီၤဒီပုၢ်ဝဲၢ်နီၤ, မ့ၢ်ဘ့ၣ်ခံဘ့ၣ်ဒီးဝဲ, ညါသၢဘ့ၣ်လီၤ. လၢညါဘၣ်ပက့ၤတ့အီၣ်လီၤနီၤ ဒီပုၢ်ဝဲၢ်နီၤ, ပက့ၤတ့အီၣ်ဘၣ်တကိးနီၤ, မုၢ်ဘၣ်ဒိၣ်လံ ဆိကမိၣ်သးကခူတက့ၢ်, ဘၣ်က့ၤတ့အီၣ်လီၤနီၤ, ခူတက့ၢ်ချုးလၢၤဘၣ်နီၤ, မုၢ်ဘၣ်, က့ၤထီၣ်တ့အီၣ်ဘၣ်တကိးဒီပုၢ်ဝဲၢ်နီၤ. ညၣ်ဖိဆံး, ညၣ်စးခီလီၤ, ညၣ်တကဲး, ဒ်ကဘၣ်, မ့ၢ်, ခွဲးသွံလီၤ, လီၤပက့ၤတ့အီၣ်သွံဘိတဝဲနီၤ, အီၣ်လၢက့ၤခူထံဒီး ဒီပုၢ်ဝဲၢ် ပက့ၤထီၣ်တ့အီၣ်ဘၣ်တကိးနီၤ, ကဲ ဒီပုၢ်ဝဲၢ်နီၤ, တခါဒီးအီၣ်လုၢ်ထံအီၣ်လုၢ်နိဝံၤလံနီၤ, နညၣ်တကဲးလီၤနီၤ ဒီပုၢ်ဝဲၢ်, ကွၢ်လၢနီၤ ဒီပုၢ်ဝဲၢ်နီၤ, ဒီးဃုဘိဒီး, ဃုဒၣ်ဘၣ်တီၤကီးခီဘၣ်နီၤ, တၢ်တနံၤညါဒ်တၢ်လဲၤတၢ်တဂီၤကဲဘၣ်, လီၤဒ်ညၣ်အါကဲဘၣ်နီၤ ဒီပုၢ်ဝဲၢ်, ညၣ်ဖိ, စဲးဖိလီၤနီၤ ဒီပုၢ်ဝဲၢ်ကွၢ်, မ့ၢ်တိၢ်ဒ်ဘၣ်တတိၢ်ဘဲဖိနီၤ ဃုမနီၤ, တိၢ်ဘဲလီၤနီၤ, က့ၤပကခုသွံအီၣ်ယၤန့ၣ်လီၤ ဒီပုၢ်ဝဲၢ်နီၤ, ဘျီဒီးပကမၤအီၣ်ဒီးသွံဘိလီၤ, သွံဘိဒီးနီၤလဲၤဃုဝဲဒၣ်လၢထံခံမး, ယနီၤလဲၤဃုဝဲဒၣ်လၢထံခံဘျီဒီး ပဟံးအီၣ်တၢ်လီၤမး, ဟံးအီၣ်တၢ်, ပရၢလံဒီပုၢ်ဝဲၢ် အသွံဘိဂ့ၤမးနီၤ, အသွံဘိဒိၣ်မးနီၤ ဃုမနီၤ, သွံဘိမၤအီၣ်တၢ်တခိၣ်လၢာ်နီၤ, ဘၣ်တိၢ်မ့ၢ်ဘျဲးနီၤ, ဘျီဒီးမံၤပှၢ်မိၢ်ဂံၢ်သံသိနီၤ, ဟံးအီၣ်မံၤပှၢ်မိၢ်ဂံၢ်သံသိခါဒီး ပဟ့ၣ်အဖိဒိၣ်ဟ့ၣ်အီၣ်လီၤ, အဝဲဒီးမ့မ့ၢ်လၢ ယမံၤပှၢ်ပိာ်ခွါလဲၤဒဲးအီၣ်ဒၣ်ဒံးဖိခွါဒီးတဟဲက့ၤဒံးဘၣ်, အဝဲလဲၤဒဲးအီၣ်ဒၣ်မုၢ်ဂီၤ, မ့ၢ်လၢက့ၤကူဒီးလၢနီၢ်ခုမိၢ်ပှဲၤအီၣ်ဝဲဒၣ်, က့ၤကူဒီး, က့ၤကူဒီး, က့ၤကူဒီးဒီး, ပှဲၤဒီးဆိကမိၣ်ဒီး, ကဘျဲထီၣ်ကယီကယီ, နီၢ်ခုမိၢ်နီၤ, ကဲဒီပုၢ်ဝဲၢ်နီၤ ပကပဲဆိညါအံၤနီၤ, ပကသ့ကဝါဆှံလီၤပတ့အီၣ်ဘၣ်တကိးနီၤ, တနံၤညါဒီးညၣ်ဖိတကဲးလီၤနီၤ, ကဲဒီပုၢ်ဝဲၢ်နီၤ တခါဒီးပသ့ကပညၣ်ဖိဝံၤလံနီၤ, ပညၣ်ဖိဒ်န့ၣ်တကဲးလီၤဒီပုၢ်ဝဲၢ်နီၤ, ဘျီဒီးအကဲပကဒိအီၣ်ဆိလၢပသွံဘိနီၤ, သွံဘိဒ်နီၤလၢဃုဒၣ်မဟါလၢထံခံနီၤ, မ့ၢ်အဟံးအီၣ်မိၢ်မး, အဟံးအီၣ်မံၤပှၢ်လီၤပဟံးအီၣ်မး, မ့ၢ် အဝဲဒၣ်ပကဒိဟီၣ်ဆိနီၤ, ပဒိဟီၣ်ဆိသွံဘိမ့ၢ်ဘဲမးဘျီ ပကဆူလီၤမုၢ်ဂံၢ်တၢ်လီၤကဖၢလီၤဃုလီၤနီၤ, တနံၤညါအီၣ်ဘၣ်တကိးလၢသွံဘိ, ဒီးညၣ်ဖိကဲသွံဒီးတၢ်ဒိးတၢ်လၣ်လီၤဒီပုၢ်ဝဲၢ်နီၤ, ဝဲဒၣ်ဒီးတၢ်ပန့ၢ်အီၣ်တၢ်တအါဘၣ်နီၤ တနံၤညါ, ကဲဒီပုၢ်ဝဲၢ် အိၣ်ခိးတကၠိဖိနီၤ, ကတဲဘၣ်တကိးဒီးခဲကိးနီၤ. ကဲဒီပုၢ်ဝဲၢ်နီၤ, အဝဲဒၣ်ပ သွ့ဘိ, သွ့ဘိဒ်ဘဲလံနီၤ, သွ့ဘိဘဲလံနီၤ, ဘၣ်ထုးဘျဲးအီၤမးနီၤ, မ့ၢ်, တဲဝဲမး, အိၣ်လၢ, မ့ၢ်ချံဂံၢ်ဖုၣ်ယဲဒီပုၢ်ဝဲၢ်, ကွၢ်သးပှၢ်ထီၣ်ကဘျီနီၤ, မးနီၤ, မ့ၢ်, တဒ်သိးလၢညါဘီၣ်ခးဘၣ်နီၤ, မ့ၢ် အတၢ်သးပှၢ်လံကဲ ဃုဘၣ်, အမ့ၢ်မ့ၢ် တၢ်သးပှၢ်ဘျီ တၢ်မဲာ်ချံဂံၢ်လီၤဖုၣ်လီၤ, အမဲာ်ချံဂံၢ်န့ၣ် လီၤဖုၣ်သ့ၣ်န့ၣ် အမဲာ်သၣ်န့ၣ် ဒ့ပှၢ်ဒီးဒ့ဂ့ၤထီၣ်လီၤမး, မ့ၢ်တၢ်ခါန့ၣ်ဒ်သ့ၣ်ညါလီၤသးလီၤမး နီၢ်ဃုမး, တတဲဘၣ်သ့ၣ်သ့ၣ်ညါလီၤသးလီၤ, တဲသ့ၣ်ကဲမး, လိၣ်ဘၣ်ဘၣ်တၢ်နီတမံၤဘၣ်, OK လီၤမးယၤန့ၣ် OK လီၤမး ယတတဲအါနတၢ်နီတမံၤဘၣ်, ကွၢ်ယဖိဒိၣ်ကၢ်လံကျါ ဟဲလူအီၣ်တက့ၢ်, ဟဲလူအီၣ်တက့ၢ် ဃဲဃဲဖိသၣ်နီၤ, ဒၢးခီၣ်ထံး ဒၢးခီၣ်ထံးဒ်တက့ၢ်တၢ်ဒွဲၣ်, ဟဲလူအီၣ်ဒီးထံ ကၠီဒီးထံခံပူၤ, တၢ်ဘၣ်မုာ်ကတၢၢ်, တၢ်ဘၣ်မုာ်မးနီၤဖိသၣ်န့ၣ်နီၤ, မုာ်ကဘၣ်, တၢ်ဆိကမိၣ်ဆိကမးအိၣ်, နၤတမ့ၢ်တိၢ်သွံၣ်ဘိဒီးဖျိအီၣ်မးမး ခုဘၣ်ဧၢ ခုဘၣ်, တိၢ်ကယီကယီမး ဆးနီၤ ခုမးနီၤ, ဒီးအဘျါဘျါပထံၣ်လၢတၢ်ဘၣ် သးပှၢ်ထီၣ်ဘျီဒီးနဖျိး, တဖၢလီၤတၢ်ဆံၣ်နီတစဲးဒီးနဖျိးဒီးမဲာ်ချံလၢလူၤဘျီတၢ်, ခိၣ်နူာ်မၤတၢ်လၢပလဲၣ်, အလိၣ်တၢ်ဆံၣ်ယၤခုဘၣ်, မၤကဲမၤဘၣ်ကဲအိၣ်ဒီးခိၣ်လၢအါကဒီး, ဘၣ်မၤကဲ, ခိၣ်လၢအါဒီး, ဆူလီၤတဆၢလဲၣ်, ဆူလီၤတတိၢ်န့ၣ်, ဆူလီၤတတိၢ်ဘျီ ခွဲးနၢမူဟီၣ်မူသၣ်န့ၣ်, မ့ၢ်ဘၣ်ခွဲးနၢမူဘၣ် မူသၣ်ကဆူဘျဲးကန့ၣ်ကဲလီၤ, ယကဆူဘျဲးဘျီဒီး အကဲယက, ခွဲးနၢမူအီၣ်ဝဲမး ယကဖၢလီၤသွံၣ်ဘိယၤန့ၣ်, ဆူဘျဲးဝံၤမး ယၤန့ၣ်ဟီ, ယနၢ်ပၢၢ်လံ, နၢ်ပၢၢ်လံမ့ၢ်ယၤ, ဆူဘျဲးဘျီ ကၠီၣ်နၢမူထီၣ်, မ့ၢ်, ဝံၤမးဘၣ်ဒီး, ပကဖၢလီၤက့ၤသွံၣ်ဘိ, မ့ၢ်, ဆူဘၣ်ဘၣ်ကၠီၣ်နၢမူဟီၣ်လီၤဖၢလီၤဃုာ်ဒီးအံသၣ်တဖီဆၢလီၤ, မ့ၢ်, ကၠီၣ်နၢမူဟီၣ်က့ၤသွံၣ်ဘိတၢ်လီၢ်ခံကန့ၣ်, မ့ၢ်, ကၠီၣ်ဃုာ်န့ၣ်မး, မ့ၢ် ဝံၤ, ညၣ်ဖိပၢ်တအါဘၣ်သ့ၣ်, ဝံၤခုဘၣ် လီၤတ့ၢ်လံ အဝံၤလၢ အဝံၤလီၤတ့ၢ်လံ မး တပၢ်ဒီးမၤဘၣ်နီၤ, မ့ၢ်, တၢ်ဃုအီၣ်မ့ၢ်ဘၣ်ကီးခီယဲမး ဒီပုၢ်ဝဲၢ်နီၤ, အမ့ၢ်, ဆိကမိၣ်ဒီး, တဘျီဘျီ အိၣ်တန့ၢ်အီၣ်အါအိၣ်က့ၤ, အီၣ်လဲၤမ့ၢ်ဂီၤန့ၣ်ဘၣ်ဒီး ကန့ၢ်တစဲးဖိက့ၤနီၤ, လဲၤတၢ်တဂီၤဘၣ်ဒီးတၢ်နံၤညါဒီး, လဲၤတၢ်တဂီၤဘၣ်ဘၣ်, နီၢ်ခုမးနီၤ, မ့ၢ် ဘျဲလံကါကဘၣ်နီၤ, မ့ၢ်, ပမၤလီၤဆိလၢစဲးနီၤ, မ့ၢ်မူသၣ်ဒီး လၢကပာ်လီၤဆိသွံၣ်ဘိက့ၤမး ယဝဲဆူဘျဲးလံ, မ့ၢ်, မၤဆူဘျဲးမူသၣ်, မၤအီၣ်သွံၣ်ဘိနီတဘၣ်လၢမုၢ်ဂၤဟးဒီးယဲဒၣ်, မုၢ်ဂၤအီၣ်သွံၣ်ဘိဝံၤမးဒီးနီၤ, မ့ၢ် အခိၣ်လၢကျါဒ်ကဘၣ်မၤဘျဲး, ယမၤဘျဲးဘၣ်ယတိၢ်နီၣ်န့ၣ်, ယမုၢ်ဂၤလဲၤမၤအီၣ်ဂ့ၤယၤန့ၣ် ယနၢ်ထီၣ်ထီၣ်န့ၣ် တိၢ်နီၣ်န့ၣ် တၢ်မ့ၢ်အကဲသွံၣ်ဖးအံၣ်နီၤ မ့ၢ်နီၤ, သွံၣ်ဘိနၤသ့ၣ်ဆိကမိၣ်ကဘၣ်တိၢ်ဘျဲးမး, မ့ၢ်, ဘၣ်ဆူဘျဲးဒံးအခိၣ်လၢထံၣ်ဒံးနီၤ, ဘၣ်ဆူဘျဲးခိၣ်လၢထံၣ်, ဘျဲးလီၤဆိဒံးနီၤ တဝဲနီၤ, မ့ၢ်, ဆူလီၤဘၣ်ကိးဒီးမူဂ့ၤသၣ်ခဲကိးကဒီး, မ့ၢ်, ကဲဒီပုၢ်ဝဲၢ်နီၤ မၤဘျဲးသွံၣ်ဖးအံၣ်သွံၣ်ဘိခိၣ်လၢဝံၤလံနီၤ, မ့ၢ်, ဆူလီၤဘျဲးသွံၣ်ဘိဝံၤလံဒီပုၢ်ဝဲၢ်, ပကဆူလီၤမူဂ့ၤသၣ်လီၤနီၤ, မ့ၢ်, မ့ၢ်ဆူသံသိလီၤနီၤ တဝဲနီၤ, မ့ၢ်, ဆူသံသိလီၤဘျီဒီး ပကစၢၢ်နမူထီၣ်ခဲကိး, မ့ၢ်, ပကဆူဘျဲးဆိတကဲးနီၤ မ့ၢ်နီၤ, ညၣ်ဖိဒီးအါဘၣ်နဘၣ်မၤဒီးတၢ်ဒိးကါ, ညၣ်ဖိ, ညၣ်ဖိကျါန့ၣ် မၤဒီးတၢ်ဒိးသ့ဝံၤဒီး မၤဒီးတၢ်ဒိးတနီၤအီၣ်သံသိတနီၤ, တၢ်မ့ၢ်တၢ်တလိၣ်ခွဲးခွးဘၣ်မး, ဘၣ်လိၣ်ခွဲးခွးဘၣ်ဒီး ခွဲးခွးဘျီနအီၣ်အံၤတၢ်ဒိးဒ် ညၣ်ဃံကလီၤ, ညၣ်ဃံလီၤဒၣ်ဘၣ်ယအီၣ်ဝံၤ, ညၣ်ဖိပြံ အကဲဒီးနခွဲးသွံၣ်ဟီမၤဃုာ်ဒီးတၢ်ဒိးဒံး, မ့ၢ်, ယကိးထံးဒိးန့ၣ်, ဝံၤမး, ဃုအီၣ်ကယီလၢအဘီၣ်မ့ၢ်အိၣ် ယကမၤအီၣ်ဘ့ၣ်ခံဘ့ၣ်မး, ကယီလၢအဘီၣ်အိၣ်လၢၤဘၣ်, လၢၤဘၣ်နီၤ, အခါကဝဲ ခဲမီၤန့ၣ်ကသူအီၣ်ဂ့ၤနၤ, ယကသူလီၤကယီနၤ, ဖဲလါဝဲဘ့ၣ်တနီၤ, လူလါဝဲဘ့ၣ်နီၤ, လူလါဝဲဘ့ၣ်တနီၤန့ၣ်, မ့ၢ်ကထီၣ်ဖျၢၣ်ခံတကဲး, ကဲဘၣ်ဃီ, မ့ၢ်န့ၢ်စ့ၢ်ခါခါ ပမ့ၢ်သူၣ်လီၤပအီၣ်ဘၣ်ဒီးအလၣ်ဒီးခဲကိး, ဒီးပမ့ၢ်သူၣ်လီၤခါခါမးကမဲဒံးအတၢ်အိၣ်ခါ, အကဟဲထီၣ်, ယဲတဘၣ် မ့မ့ၢ်လၢတ့လီၤလံဒီး ဟဲထီၣ်, ကဆူဘျဲးဆိမိၣ်ကသၣ်ကဲးနီၤ ခိၣ်မးနီၤ, မ့ၢ်, ကသၣ်န့ၣ်ဘၣ်ဒီး ပကၠီဘၣ်တကိးဒီးခဲကိးနီၤ, မ့ၢ်ဒီး ကဲဒီးဝဲနီၤ ပဆူဘျဲးမိၣ်ကသၣ်ဘျဲးလံနီၤ ဖဲညါန့ၣ်, ပကဒိးဟီလီၤနီၤ ခိၣ်မးနီၤ, ဒိးဟီလီၤ ဒီးဝဲနီၤ ခိၣ်မးနီၤ, မ့ၢ်, အီၣ်သွံၣ်ဘိနီၣ်ထီၣ်ဘၣ်မုၢ်ဂၤဒီးလံ ယဲဒၣ်ဒုး, အီၣ်တဘၣ်တကိး တုၤဘိဒီးမုၢ်ဂၤဒ်ဝ့ၢ်ဝံၤနီၤ ဃုမးနီၤ. မ့ၢ်. OK ဖိဒံဖိသၣ် ဘီတက့ၤမုာ်မး ယဟံၣ်ဒုး ဆီထိၣ်ဒ့ၣ် ဝါလီၤကိးမံၤဒ်ဘၣ်ဒီးယဲဒၣ်ဒ် န့ၢ်ကိးမံၤလီၤနီၤ. လီၤတံၢ်. OK တၢ်ပှၤဃုဘၣ်ဒီးပှၤဃုန့ၣ် ဃုဘၣ်. မ့ၢ်မး. ဆီဒုးဘုၣ်နီၣ်ဘ့ၣ်ဘၣ် တၢ်မ့ၢ်တၢ်ဆီပှဲၤပှဲၤ. ဆီဒုးဘုၣ်နီၣ်ဘ့ၣ်ဘၣ် ဆီပှဲၤပှဲၤ. ဘုၣ်ကဲဘၣ်ယဲ. အီၣ်န့ၣ်အီၣ်ဝံၤမး အထီၣ်တၢ်ယမၤတပ့ၢ်ဘၣ်မး ကန့ၣ်လီၤ. ကၠီလီၤမုၢ်သၣ်လီၤ. ပာ်သွံၣ်ဘူးသွံၣ်ဒုး ဝံၤနီၤ မ့ၢ် တံၢ်ကျး ကဖၢလီၤဒီး အံသၣ်တဖၢဆၢနီၤ, အံသၣ်စ့ၣ်တဖၢဆၢစ့ၣ်နီၤ မ့ၢ်နီၤ, အဘၣ်တကိးလၢသွံၣ်ဘူးတိၢ်နီၤ ဒီပုၢ်ဝဲၢ်တနံၤညါ, ဝံၤ ဝဲဒၣ် မုၢ်သၣ်နီၤ မုၢ်သၣ်နၢနၢလီၤဝဲ, နီၤ ခုဘၣ်နီၤ. မုၢ်သၣ်ဒ်နၢနၢ ဒီပုၢ်ဝဲၢ်, မုၢ်သၣ်ဒ်မုၢ်ကယုၢ်အံၤန့ၣ် နမူန့ၣ် စမံကနီၤ ဒီပုၢ်ဝဲၢ်နီၤ, chili ဒ် spicy ဒီးလီၤနီၤ, ခဲမီန့ၣ် နကမီနီၤ. မ့ၢ်. OK ဖၢလီၤ မုၢ်သၣ်ဘဲဟီဒံးမး. ဖဲညါဘၣ်. ဖီတစဲးဒီးနီၤ, ဖီတစဲးဒီးလီၤ မုၢ်သၣ်မ့ၢ်ဘဲလီၤဒီးကပၢလီၤလီၤနီၤ. မ့ၢ်. ဝံသိးနမူဝဲဒီပုၢ်ဝဲၢ်, သွံၣ်ဘိဒီး သွံၣ်ဘိမ့ၢ်ဝံသိး, တၢ်မ့ၢ်အကဲမ့မ့ၢ်လၢသွံၣ်ဖးအံၤနၤနမူနီၤ မ့ၢ်. မ့ၢ်. မ့ၢ်ဝဲ. သွံၣ်ဘိလီၤလံ ဒီပုၢ်ဝဲၢ်. သွံၣ်ဘိလီၤလံ ဒီပုၢ်ဝဲၢ် တနံၤညါပၢ်ဒၣ်ခိၣ်လၢာ်နီၤ ဒီပုၢ်ဝဲၢ်နီၤ, တၢ်ဝဲဝါကျါန့ၣ်ဒၣ်ခိၣ်လၢာ်လီၤ. အဝံသိးဝဲ. အဘျဲးမး အဘျဲးယါန့ၣ်တလိၣ်ဘၣ်. ကန့ၣ်ဟီဘၣ်. မၤတၢ်ခံစဲးယါ. မၤယါ. မၤဒီးဘဲဆံလါစဲးနီၤ. မ့ၢ်. ကဒိးန့ၢ်ဘဲဆံလါဘ့ၣ်နီၤ. တၢ်အံၤဒုး သိးနၢနၢလီၤ မုၢ်ခုပၢ်ဧၢ. အီၣ်ဘီၣ်ထီၣ်သးကဲး ဒီပုၢ်ဝဲၢ်နီၤ. အီၣ်ဘီၣ်ထီၣ်က့ၤကွၢ်သးကဲးဒ်, ဒိၣ်ဒီးဘီခိၣ်. သွံၣ်ဘိနီၤ ဒီပုၢ်ဝဲၢ်. ဂ့ၤနဂ့ၤဖံးညါတပှဲၤဝဲဘၣ်. သွံၣ်ဘိဝံၤ လီၤလီၤဂ့ၤမးနီၤ ခုဘၣ်နီၤ. လီၤအီၣ်လီၤအီၣ်ဝဲ. ကပၢလီၤဒီးတၢ်ဆံၣ်တစဲးဒီးနီၤ. ပၢလီၤတၢ်ဆံၣ်တစဲးဒဲးန့ၣ်ဖဲလဲၣ်. မ့ၢ် ဘဲဆံလါ. ဆံလါစဲးဖိနီၤ ဆိကမိၣ်ဒီးအဝဲ မၤဒီးတၢ်ဆံၣ်ဒီး ကိညါဝဲတစဲးဘၣ်သ့ၣ်သ့ၣ်. မ့ၢ် ဘဲဆံဒီးနီၤ. အဝဲအပှၢ်ထီၣ် ဒ်သိးသးပှၢ်တဲဒၣ် အဆၢပှၢ်ထီၣ်ဝဲတစဲးနီၤ. သွံၣ်ဘိလီၤအီၣ်မးဒီးခုဘၣ် ညၣ်တပၢ်ဘၣ်သ့ၣ်ဝံၤ. ဝံၤဝံၤ. လီၤတံၢ်လီၤဝဲ. ဝံၤလီၤတံၢ်နီၤ. မ့ၢ် ပကဘျၢဒီးကန့ၢ်တၢ်ပဲာ်ခံပဲာ်မး. ဝံၤဒီး. ဒီးထံကူထံဒီး အဘၣ်တကိးလၢတၢ်ဒိးဒီးမူသွံၣ်ဘိဝံၤလီၤ ဒီပုၢ်ဒီဝဲၢ်တနံၤ. ညၣ်ဖိဒီး အိၣ်ဘ့ၣ်ခံဘ့ၣ် မ့ၢ်. နမ့ၢ်ဂီၤဒီး ပကန့ၢ်အီၤအါစဲးဘၣ်သ့ၣ်သ့ၣ်. မ့ၢ်. မ့ၢ်ဘၣ်တီၤမး. မ့ၢ်. တၢ်မ့ၢ်န့ၣ် ဘၣ်တီၤကိးခီၣ်စ့ၢ်ဘၣ်နီၤ. မ့ၢ်. ဘၣ် ခိးထံဖိနီၤ ခုဘၣ်နီၤ. ဘၣ်ခိးထံဖိဝဲဒၣ်မးလၢအဝဲဒၣ်ဘဲဆံလါဘဲ. မ့ၢ်. ဘျ့စဲးမး. မ့ၢ်. ညါဝဲစဲးနီၤ. ခိးထံဖိနီၤ ဒီပုၢ်ဒီဝဲၢ်. ကဲ ဒီပုၢ်ဝဲၢ်နီၤ ခါခါဒီးပသွံၣ်ဘိဘဲလံနီၤ မ့ၢ်. မ့ၢ်. မ့ၢ်န့ၣ်လီၤ. သွံၣ်ဘိဝံၤနီၤ ဒီပုၢ်ဒီဝဲၢ်. ဘၣ်က့ၤမးသွံၣ်ဘိဝံၤ ဒီပုၢ်ဒီဝဲၢ်. လီၤအီၣ်လီၤအီၣ်လီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ ဝဲဒုး. ဝဲဒုး ဘျ့ဘျ့လီၤ ခုဘၣ်နီၤ. သိကမူယဲဒုး ဝံသိဆၢဝဲဒုး. ဝံသိဆၢဘဲဆၢနမူဆၢနဃံဆၢနဃိ. တရီ ခုဘၣ်. ကဲ ပကဘျၢခီလီၤလီၤနီၤ. မ့ၢ်. ဘျၢလီၤလၢကပၢၤပှဲၤနီၤ. ဘျၢလီၤယၤ. ခီဘ့ၣ်ကြီမး. ကြီယၤခုဘၣ်. ကြီဘျၢလီၤဖဲလီၤနီၤ. မ့ၢ်. ဝံၤဝံၤလီၤ ဒီပုၢ်ဝဲၢ်နီၤ. ဝံၤဝံၤ. လီၤအီၣ်လီၤအီၣ်ဒီး ဝံဃးဃ့ကမီၤ နမူတပှၢ် smell ကလီၤ ဒီပုၢ်ဝဲၢ် yummy လီၤနီၤ. ဝဲဒုး ပမ့ၢ်အီၣ်ဘျီဒုး အီၣ်ဘၣ်တကိးနီၤ ဒီပုၢ်ဝဲၢ်, ဘၣ်တကိးလၢသွံၣ်ဘိဝ့ၢ်, သွံၣ်ဘိဝ့ၢ်တခါဒုး ပှဲၤလီၤခီတဘ့ၣ်နီၤ. မ့ၢ်, ပှဲၤမုၢ်နီၤဒီးကဘၣ်. OK နီၤ, ပကတဲကပူၤတကဲးနီၤ, ပကဒိးဟီလၢပညၣ်အီၣ်ဘၣ်လိၣ်ဘၣ်, ညၣ်ဖိခဲသွံဒုးနီၤ. မ့ၢ်, တအၢၣ်လီၤညၣ်ဖိအီၤကဘၣ်. ဘိလီၤသိးကဲးနီၤ. အီနအီၣ်တိၢ်လီၤတၢ်နမူနသးဝံၤလီၤ. အီ မၤလီၤဆိညါတၢ်နမူနသးဟီနီၤ, သးပ့ၤနီၣ်တၢ် sorry နီၤ, ပကဆူလီၤမ့ၢ်ဂ့ၤသးကဲးနီၤ, သးပ့ၤနီၣ်တၢ်ဆူၣ်အဲၣ်ဒီးဝဲ, သးပှၢ်ထီၣ်ကဘျီနီၤ ဃုမီနီၤ. မ့ၢ်. ပကမၤလၢဃုပျၢ်ဃီန့ၣ်နီၤ. မ့ၢ်. အီၣ်ဘၣ်တကိးနီၤ ဒီပုၢ်ဝဲၢ်. မ့ၢ်. Fit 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 တနံၣ် ဒီပုၢ်ဝဲၢ်နီၤ. မ့ၢ် fit ပလိၣ်ဘၣ်ဝဲဒၣ်, မၤလီၤဃုာ်ဒီးပသၢသၣ်လီၤနီၤ. တမ့ၢ်ဘံၣ်ဘၣ်မ့ၢ်နီၤဘၣ်. တဘံၣ်နီတစဲးဘၣ်ဝဲန့ၣ်. ကၢ်လီၤ. ဘံၣ်တံၢ်နံၣ်. တဘံၣ်ဝဲနီတစဲးဘၣ်. ဝဲလၢဘံၣ်တံၢ်နံၣ် ပကမၤဒီးပသၢဝါ ပသၢဂီၤပျၢ်ဃီလီၤနီၤ. မ့ၢ်. မၤလီၤဒီးပသၢဝါနီၤ ပကထံၣ်ဘျဲၣ်တစဲးနီၤ. မ့ၢ်. ခဲပၢဒီးပကမၤမိၢ်ဂ့ၤသၣ်ဖဲဘၣ်လီၤ တၢ်တခါဒီးပှဲၤ, ပတမၤမိၢ်ဂ့ၤသၣ်အါဒီးပှဲၤဘိဝဲဘၣ်နီၤ. မ့ၢ်. တခါဒီးပကမၤဖဲဟဲဒီးကယီကယီလီၤမး, တၢ်အိၣ်ဃူကဲးကဲး, တၢ်ဖီဟဲကဲးကဲးနီၤ ဃုမးနီၤ. မ့ၢ်. ပမၤကန့ၣ်လီၤနီၤ. မ့ၢ်. ဘၣ်လံနီၤ. မ့ၢ်ဘၣ်. ဒီပုၢ်ဝဲၢ်နီၤ, ကဒိဃီလီၤန့ၣ်, ကဘိလီၤတစိၤကဲးနီၤ. မ့ၢ်. ဘိလီၤတစိၤလၢလီၤ, မိၢ်ဂ့ၤသူမိၢ်ဂ့ၤသၣ်လီၤ, မ့ၢ်မၤနၢမူဖီဘၣ်ဝဲ, ပျၢ်ဖိ ခွံခွါဃုလီၤမး. မ့ၢ်. ကဲဘၣ်တကိးလၢညၣ်နီၤ, ညၣ်ဖိပျံၤလီၤ. ညၣ်ဖိဒုးတဘိခံဘိလီၤ. နီၢ်ခုမိၢ်ဒီး နီၢ်ခုပၢ်အီၣ်ဘၣ်ကူတဂၤဘိခံဘိ, တနံၤညါနီၤ. မ့ၢ်. အီၣ်ဘၣ်တကိးနီၤဒီပုၢ်ဝဲၢ်, အိၣ်ဒီး သးပှၢ်တဲတဲလၢတၢ်ဆံးအီၣ်ပ့ၢ်တၢ်ဒိၣ်, နီၢ်တဲဘၣ်လၢၤဘၣ်တခါန့ၣ်, တၢ်ဆံးအီၣ်ပ့ၢ်တၢ်ဒိၣ်အီၣ်မ့ၢ်နုာ်ဟီ မ့ၢ်ဘၣ်ဟီ. ပကဖၢလီၤပညၣ်လီၤဒီပုၢ်ဝဲၢ်, ညၣ်ဒုးတစဲးဖိလီၤနီၤ တနံၤညါ. ညၣ်ဖိနီၤဒီပုၢ်ဝဲၢ်, ညၣ်ဖိ ညၣ်ဖိ. ပသိမုၢ်ဂၤတံၤဒီးအီၣ်စၢ်ဒီးနၤ တန့ၢ်ညၣ်နီတဘိယဲၢ်. တၢ်ဘၣ်ပအိၣ်ဝဲလဲၣ်. လိညၣ်တထီၣ်ထဲနံၤဒံးဘၣ်ဟီနီၤ. ဖါတံၢ်ဖဲမုၢ်ကီၢ်ပလဲၤဟုးပှၢ်ပတိၢ်နီၣ်တဂၤ, အဝဲ ဒီးအီၣ်စၢ်မုၢ်နၤဒီးနၤညါတၢ်မ့ၢ်အစၢ်မ့ၢ်လဲၣ်မး. တၢ်တဘၣ်ဘၣ်. အပှၤဒီးအီၣ်စၢ်မ့ၢ်ဘၣ်ဘိဘိဖးန့ၣ်ဒီး, စၢ်လၢမ့ၢ်ဖးလဲၣ်နီၣ်ဒံး, မ့ၢ်ဘၣ်တဘိဘိန့ၣ် အီၣ်သ့နီၤ. န့ၣ်နမၤလီၤအံသၣ်တၢ်ပီၢ်ဆၢနီၤ. တၢ်ပီၢ်ဆၢဒီပုၢ်ဝဲၢ်, ညၣ်ဖိတဘိခံဘိနီၤ ဒီပုၢ်ဝဲၢ်, အီၣ်ဘၣ်တကိး. ညၣ်ဖိတဘိခံဘိနီၤ ဒီပုၢ်ဝဲၢ်. သ့သ့အီၣ်သ့လီၤ. အီၣ်သ့. ဒိသ့အီၣ်လၢလီၤ. ဒိသ့အီၣ်လၢ, လၢမးမးလီၤ. မ့ၢ်အါဘၣ်ဒီးနီၢ်ကဘၣ်နီၤ, နီၢ်ကဘၣ်နီၤ. အါဘၣ်ဒီးလီၤတ့ကျး, ဒီပုၢ်ဝဲၢ် ပကဘိထီၣ်တဆံတစဲးနီၤ. ပကဘိထီၣ်တဆံတစဲးလီၤ ပကဃ့တၢ်တးဖိဘျီ ပအီၣ်ဘၣ်တကိးလီၤနီၤ ကမီနီၤ. မ့ၢ်. ဘၣ်နီၢ်မီဒံး, မၤဒၣ်တၢ်ကမီလီၤ ဒီပုၢ်ဝဲၢ်နီၤ, ကိးတကၠိဖိနီၤ ဘျီပအီၣ်ဘၣ်တကိးဃီနီၤ. ဖၢလီၤဒီးက့ၤကိၢ်ဒိးခဲကိးတစဲး. မ့ၢ်. ကဲ ဒီပုၢ်ဝဲၢ်နီၤ, ခဲခါဒီးပညၣ်ဖိတမံၤလံနီၤ, ပကဖၢလီၤဒီးက့ၤကိၢ်ဒိးတနီၤနီၤ. က့ၤကိၢ်ဒိးဒီးကအီၣ်သံးသိတနီၤမးနီၤ. ညၣ်ဖိနီၤ ဒီပုၢ်ဝဲၢ်. ညၣ်ဖိဒီးတအါဘၣ် ဒီပုၢ်ဝဲၢ်နီၤ, တနံၤညါ. ညၣ်ဖိဒီး တဖျါလၢၤဒီးကဘၣ်နီၤ. မတၤဝံၤကဘၣ် နမူထီၣ်နဆၢဝံသိထီၣ်တစဲးဖိဒံး. ဘၣ်န့ၣ်. ဒီးသွဲဘိဝံၤန့ၣ်လီၤတံၢ်ကျးလံဒီး. ဘၣ်နီၤ. မ့ၢ်. က့ၤကိၢ်ဒိးဖဲန့ၣ်. မ့ၢ်. ကဘ့ၣ်လီၤဒီးပနီၣ်ကျ့ဆံၣ်နီၤ ဒီပုၢ်ဝဲၢ်နီၤ. မ့ၢ်. ပတၢ်လၢပနီၣ်ကျ့ဆံၣ်ဝံၤန့ၣ် ပညါဒံး လ့မုာ် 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 လ့မုာ်. ကဲ ဒီပုၢ်ဝဲၢ် ဟဲစဒဲန့ၣ် ဃါခံဟ့ၣ်မးဘၣ်. ဒီးပဖးတဘၣ်ဒီးတၢ်လၢကီၢ်လီၤဝါ. ပဖးတဘၣ်ယဘၣ်. မ့မ့ၢ်မ့ၢ်ကွဲးန့ၣ်လၢကီၢ်လီၤဝါဘျီဒီး ကွဲးထီၣ်ခိန့ၣ်လၢလံပှၤကညီထံၣ်ဒီးယမၤဘၣ်. ကီၢ်လီၤဝါဘျီ ပဖးတဘၣ်ဒီး လီၤဒီး နဆီၣ်လီၤ နဆီၣ်လီၤခးပျဲဘျီ ပှၤလၢမနၤန့ၣ် ပနၢၤကျ့ဆံၣ်. ပှၤမနၤန့ၣ် နမ့ၢ်မၤလီၤလၢဖဲတၢ်ဆီၣ် အပှၤလၢလ့ယိာ် လၢအဝါနီၤတအိၣ်ဘၣ်န့ၣ် ဝဲဒၣ်ပဖးကီၢ်လီၤဝါတဘၣ်ဝါဒံးတၢ် ထီၣ်ဘၣ်ထီၣ်ဒံးကၠိန့ၣ်မး ထီၣ်ဘၣ်ကၠိဒံးဘၣ်. ခိရံယါခွါဒီး ခိရံယါခွါဒီး အဝဲဖးကီၢ်လီၤဝါတဘၣ် အဝဲတဲဘၣ်လၢခိရံယါလီၤ တဲဘၣ်စရဟ့ယိလီၤနီၤ. စရဟ့ယိဒီးဝဲတဲဘၣ်နီၤ. ယမုၢ်ဂၤတဲဒၣ်ဒီး ဒီပုၢ်ဝဲၢ်မုၢ်သးနၢ်ဟူလၢယမၤထးခိရံယါနီၤ ခီလၢခံတခီဒီး လၢခံတခီဒီး တၢ်ခီညါပှၢ် အဝဲဒၣ် မုၢ်လီၤယဲၢ်ဘီထီၣ်ယကဘျီဘၣ်ဒီးအကဲ မၤခိရံယါထးဒီးကလုၢ်တမုာ်အါဒံးဘၣ်နီၤ. အီၣ်ဆိသွဲဘိလီၤဒီး ခဲကိးဘၣ်ဒီးကလုၢ်ကမုာ်ထီၣ်က့ၤတကဲး လၢခံတခီဒီးနီၤ. မ့ၢ်မ့ၢ်မ့ၢ်. ခီၣ်ထံးဖိနီၤ ဒီပုၢ်ဝဲၢ်. ခီၣ်ထံးဖိဒီပုၢ်ဝဲၢ် ခဲကိးဝဲကဘ့ၣ်လီၤဒီး ကျဲထံလီၤအီၣ်ဘၣ်တကိးလီၤနီၤ. ကဲဒီပုၢ်ဝဲၢ်နီၤ ယညါဒ်မံၤလံနီၤ. ညၣ်ဖိဒိၣ်လၢတၢ်ဖီလာ်နီၤ ဒီပုၢ်ဝဲၢ်နီၤ. ပကဘျၢထီၣ်ခဲကိးနီၤ ကမီနီၤ. ကန့ၣ်ဘၣ်ဒီးဝဲတ ဝဲကလီၤဘျဲးမး. ကဲဒီပုၢ်ဝဲၢ် ပကကၠီလီၤလီၤနီၤ. ပကၠီလီၤဘျီဒီး ပတ့အီၣ်ဘၣ် ပတ့အီၣ်တၢ်ဝံၤလံနီၤ. ပကဘ့ၣ်လီၤ ပနီၣ်ကျ့ဆံၣ်ဘျီအီၣ်ဘၣ်တကိးလီၤ. ကဲ အီၣ်ဘၣ်တကိးဒဝဲနီၤ, ကဲဒဝဲနီၤ ခါဒုးတ့အီၣ်တ့အီၣ်ဝံၤလံနီၤ, တၢ်အီၣ်တၢ်အီဒုးတအါဘၣ် တနံၤညါဒုးဖဲပၢ်လီၤနီၤ ဃုဒဝဲနီၤ, က့ၤကိးထံၣ်ဒီးညၣ်ဖိခၢၣ်သွံနီၤဒဝဲနီၤ, ကဲ သွံဘိဝ့ၢ်ဒီးမိၢ်ဂံၢ်သံသိလီၤဒဝဲနီၤ, ဘၣ်ဒုးကနီၤက့ၤတၢ်ထံနီၤဒဝဲနီၤ, အီၣ်ဘၣ်တကိးနီၤ, ညါညါတအါဘၣ် တနံၤညါနီၤ မ့ၢ်နီၤ, တၢ်ဒိးနီၤဒဝဲ, ကန့ၢ်သၣ်ဒီးက့ၤကိးထံၣ်ဒီး အီၣ်ဘၣ်တကိး, ဝံၤနီၤ ဃုမ့ၢ်နီၤ, ကဲဒဝဲပတဲလၢပယါဘၣ်တကိးနီၤ, ဝံၤဒီး ညၣ်ဖိနီၤဒဝဲ, ညၣ်ဖိခၢၣ်သွံ, အီၣ်ဘၣ်တကိးအဂၤဒုးဝံၤဝံၤလီၤ, ခိးအံၤထုံက့သၢနီၤ, brother sister brother ခဲလၢာ်ခဲဆ့နီၤ, အီၣ်ဘၣ်တကိးနီၤ, တဲဘၣ်ယဲလၢကလီၤဝါ, မုၢ်ဂၤတဲအီၤဂၤ, မုၢ်ဂၤမ့ၢ်တဲအီၤဂၤဘၣ်ဒီး တဲတဘၣ်ဘၣ်ဒဝဲ, ကဲဒဝဲပယါဘၣ်တကိးနီၤ. သွံဘိဝ့ၢ်လၢ နဆူအီၤတဘျဲၣ်ဒီး ဟံးအီၣ်က့ၤကမုာ်ကၢ်, တၢ်နမူတဘၢဝဲ, ဒီပုၢ်ဝဲၢ်အီၣ်ဘၣ်တကိးဝံၤမး, န့ၢ်သၣ်နီၤ, န့ၢ်သၣ်ဒုးကၠီကၠီလီၤ, မၤသး, ကၠီမး ဝံၤမး, မ့ၢ်မုၢ်ဂၤတဲ, ကၠီမး, ဝံၤမး, လၢဝံၤနီၢ်ကီၢ်န့ၣ်သၣ်လီၤဒီပုၢ်ဝဲၢ်, ဝံၤမး, ကၠီမး, တပ့ၢ်ဘၣ်နီၢ်ကဘၣ်နီၤ, နီၢ်ဘၣ်လၢမုၢ်ဂၤ, အသကိးမ့ၢ်ဝံၤမးနီၤ, ဝံၤမး, ဒီပုၢ်ဝဲၢ်အီၣ်ဘၣ်တကိး, အီၣ်အဂၤတဝံၤဒိၣ်ဒိၣ်လီၤနီၤ ဃုမ့ၢ်နီၤ, မ့ၢ် တနံၤညါဟုပှၢ်, ဟုပှၢ်, တဘၣ်အတီၢ်ဘၣ်ဒီပုၢ်ဝဲၢ်, မ့ၢ်ဂီၤမးကမံၤအိၣ်စဲးနီၤ ဃုမ့ၢ်နီၤ, မ့ၢ်, အီၣ်ဘၣ်တကိးတၢ်ဒိးတၢ်လၣ်ဒီပုၢ်ဝဲၢ်, ဝံၤ, ဝံၤကိးမီဒီပုၢ်ဝဲၢ်, အမ့ၢ်လံညါမုၢ်ဘၣ်, မုၢ်ဘၣ် သွံဘိဝ့ၢ်ဒုးလီၤတံၢ်ကျါ, လီၤတံၢ်ကျါဝံၤသိတပှၢ်ဒီပုၢ်ဝဲၢ်, အီၣ်ဘၣ်တကိး, ဆၢနၢမူ, ဆၢနၢမူ အီၣ်ဘၣ်တကိးဒီပုၢ်ဝဲၢ်, ညၣ်ဖိဒုးတအါဘၣ်နီၤ, တနံၤညါဒုးဃုမ့ၢ်နီၤ, ဝံၤမး အီၣ်ဘၣ်တကိးဒီပုၢ်ဝဲၢ်, ဝံၤကိးမး, လီၤတံၢ်ကျါဒီပုၢ်ဝဲၢ်, ဝံၤမး, သုမ့ၢ်ကျိလီၤ ကညါတဘၣ်ဘၣ်နီၤ ဃုမ့ၢ်နီၤ, လီၤဆံထံဝံၤမးဒီပုၢ်ဝဲၢ်, နတဲနံၤတၢ်ဘၣ်ကဘၣ်, အထီဃုတဘၣ် လီဃုတဘၣ်, အလီၤဒိၣ်ဘၣ်, သုမ့ၢ်ကျိလီၤ ကညါတဘၣ်ဘၣ်, ကဘၣ်ဘၣ်လဲၣ်နီၤ အလဲၤတၢ်တဂီၤဘၣ်မး, အလၢပလဲၤတဂီၤဘၣ်ဃီနီၤ, သုမ့ၢ်ကျိလီၤ ပှၤလီၤဂ့ၤမးနီၤ ခီညါ, ဂ့ၤမး, အဘၣ်တီၢ်ဘၣ်ဃုဘၣ်, မ့ၢ်ဘၣ်တီၢ်န့ၣ်ဘၣ်, မ့ၢ်လဲၤခီလဲၤလၢထး, လၢပတဟုဘၣ်ဘၣ်န့ၣ်ညီလီၤန့ၣ်, တၢ်လီၢ်န့ၣ်မ့ၢ်ဘၣ်တီၢ်ဘၣ်, ညါကြီဘ့ဘၣ်အါမး, မ့ၢ် ဝံၤမး, ကန့ၢ်သၣ်ဒုးနၢမူမးလီၤ, ဝံၤမးဒီပုၢ်ဝဲၢ် အီၣ်ဘၣ်တကိး ဝံၤကိးမးဝဲ လၢထံမ့ၢ်လီၤဒိၣ်န့ၣ် ပဃုအီၣ်လၢနိၣ်ကျါန့ၣ် ကဘၣ်နိၣ်ဖးဒိၣ်ကျါန့ၣ်နီၤ, ဃုအီၣ်မုာ်တပှၢ်ဖဲန့ၣ်, ဃုအီၣ်မုာ်တပှၢ်, ဝဲညါပျ့ၤနီၤ, အလီၤတံၢ်မ့မ့ၢ်ဝဲန့ၣ်န့ၣ်, ယဆိကမိၣ်တထံလီၤကမီၣ်မီၣ်ဒီးကမိၣ်, အဝဲဒီးအခီၣ်ဘူၣ်ကတဲာ်န့ၣ်, အခီၣ်ဘူၣ်ကတဲာ်လံ တၢ်မ့ၢ်အကဲဒ်သိးအဃၢၤဒုးကအိၣ်တဂ့ၤထံဒံးမး, နက့ၤလၢဃုအီၣ်မုာ်မး, ကဲလီၤတကးမ့ၢ်အခိၣ်, လၢတၢ်ဃၢၤကျါန့ၣ် ခဲသးကျါဟၢပှၢ် ဆိကမိၣ်ဒ်ကလီၤတံၢ်လီၤမး, ပလဲၤတခီနီၤ, ပှၤဒီပုၢ်ဝဲၢ်အီၣ်ဘၣ်တကိးဝံၤမးဒီပုၢ်ဝဲၢ်, အဝဲသွံဘိဒီးဝံသိတပှၢ်ဒီပုၢ်ဝဲၢ်, ဝံၤမးကဘၣ် တၢ်ဒိးတၢ်လၣ် ဝံၤကိးမး, ဝံၤကိးမး, ဘီၣ်ကပၢလၢကုာ်ဝဲ, တၢ်ဒိးလီၤနီၤ. ဘီၣ်ကပၢလၢကုာ်ဒီးဖဲအီၣ်ဘၣ်တခီ. ညၣ်ညၣ်တအါဘၣ် တဲအီၣ်ဝံၤမးတဝဲ. အီၣ်ဝံၤမး. ထံနမူမး. ဝံၤမးကဘၣ်, ဝံၤတပှၢ်, လီၤတံၢ်ကျါ. ဝံၤကိးမီၢ်. တံၢ်ကျါ. ဝံၤကိးမီၢ်ဒီးဝဲ အီၣ်ဘၣ်တကိးနီၤ, ဒီပုၢ်ဒီဝဲၢ်အီၣ်ယံၤအီၣ်ဘူး. ကိးဒီပုၢ်ဒီဝဲၢ်န့ၣ်, ဒီပုၢ်အီၣ်ဘၣ်တကိး, တၢ်လၢကိးလၢၤဘၣ်. ယသးပ့ၤနီၣ် န့ၣ်, come eat together နီၤ ဒီပုၢ်ဝဲၢ်နီၤ, ဒီပုၢ်ဝဲၢ်ဒီးဘၣ်ကီး, မုၢ်ဂၤတဲဘၣ်တဲ brother sister မးနီၤ, brother sister brother နီၤ, န့ၣ်ကီးမ့ၢ်လီၤမနီၤ. Yummy လီၤဒီပုၢ်ဝဲၢ်, ဝံၤမး. Yummy လီၤဒီပုၢ်ဝဲၢ်. တိၢ်နီၣ်ဘၣ် yummy တတိၢ်လီၤယဲ. သးပှၢ်န့ၣ်. တိၢ်နီၣ်ဘၣ် yummy န့ၣ်, ကဲ, နဆိကမိၣ်လၢနမုၢ်ဂၤကမံယဲန့ၣ်မ့ၢ်ဧါ. သးပှၢ်လံ ခိၣ်သၣ်ဃံတဂ့ၤလၢၤဘၣ်. နထိဘၣ် yummy လံ, ဘၣ်တိၢ်နီၣ်န့ၢ်ဘၣ် yummy. နခုပာ်ဒုး ဒီးခါဒုး ခိၣ်သၣ်, ခိၣ်နူာ်ဂ့ၤ, ဒီးသီလီၤ ဖိသၣ်ဒိၣ်သီလီၤ. မ့ၢ်ဝဲ, မ့ၢ်ဝဲ. ကမၢတဲအီၣ်ဝံၤဝံၤမးနီၤ, အီၣ်မးဘျဲးဘၣ်နီၤ. ဘၣ်ဒီးနီၤမၤတၢ်ကဘၣ်ပာ်ဒီး သွံဖးအံၤတခိၣ်, ဘၣ်ပာ်ဃုာ်, တၢ်ထိၣ်ဒ်သိးလဲၣ် နမ့ၢ်မၤဝံၤအလၢ်ဘၣ်, ဒ်သိးအဝဲတလီၤဘျဲးဘၣ်နီၤ သွံဖးအံၤနီၤ. ဝံၤကိးမီၢ်တဟါညါဒီပုၢ်ဝဲၢ် ညၣ်ဖိဒီးဘၣ်သ့ၣ်ဝံၤမး. ဝံၤမးဒီပုၢ်ဝဲၢ် နမူမး, ဝံၤမးနမူမး အီၣ်ဘၣ်တကိးဒီပုၢ်ဝဲၢ်, ဒီပုၢ်ဝဲၢ်ဒ်ကိးဒဲးဒ်ဝံၤဒိၣ်မးနီၤ ခမနီၤ. အကဲသွံဖးအံၤလီၤ လီၤတံၢ်နမူမး. ကျီမး. ဝံၤမးနီၤ. ဝံၤလီၤတံၢ်ကျါ ကျီက့ၤမး. တၢ်ဘျုး. ဝံၤမးဒီပုၢ်ဝဲၢ် အီၣ်ဘၣ်ကိး, ဝံၤမး ဒီပုၢ်ဝဲၢ် အီၣ်ဘၣ်တကိးန့ၣ် ဘၣ်တဲဘၣ်နၤက yummy, brother sister, eat together, အီၣ်ဘၣ်တကိး, တိၢ်နီၣ်ခါယၤ, တိၢ်နီၣ်ခါဘၣ်လီၤ ပဘၣ်တဲလိနၤမးမးဒီး, တိၢ်ထီၣ်ဘၣ်ဒီးယၤန့ၣ် ကိၣ်နူာ်ဂ့ၤလီၤကဘၣ်, ယဲသးပှၢ်လံ. ပတဲလိနၤမးမးဒီး, ပတဲနၤမဟါ, ဝံၤတဒုန့ၣ် ပကဟ့ၣ်အီၣ်နၤ အစ့ဒုအဖံဘၣ်, ဘၣ်ဒီးပကအီၣ်, ပကဟ့ၣ်အီၣ်နၤဒီးမဲာ်မး, ဘၣ်ပကအီၣ်လၢအခိၣ်သၣ်ဒီးအညၣ်, နမၤန့ၢ်ပှၤလၢအခိၣ်သၣ်ယိယိဒီး ပှၤဟ့ၣ်အီၣ်နၤဖံဘၣ်ပာ်, ဘၣ်ခီအီၣ်ညါပှၤဒီးဃဲးဒီးဒၣ်. ဝံၤမးဒီပုၢ်ဝဲၢ်, အီၣ်ဘၣ်တကိး, ဝံၤယိဘူး, ဝံၤကိးမီၢ်, လၢဆံဆံဒုးဝံၤမးလီၤဝဲ, ဝံၤမး, ပာ်ကျဲဝဲလၢအမုၢ်ဂၤ style. ဒီးယမၤလၢ ယမုၢ်ဂၤမၤလိအီၣ်က့ၤယၤဒီး, မၤလၢရိဒံ, ယမုၢ်ဂၤမၤဝဲ ယဒ်လၢယမၤပီၢ်ဝဲယမုၢ်ဂၤခံ, ဝံၣ်မး တၢ်ကိၢ်ထီၣ်ကယီယီ ယအီၣ်တၢ်ဆံၣ်ထံဒုးဝံၣ်မး ဒီပုၢ်ဝဲၢ် ဝံၣ်လီၤတ့ၢ်ကျါ ဝံၣ်လီၤတ့ၢ်နီၤ ကမီၤနီၤ ကမီၤ ခါဒီးမုၢ်ကလီၤန့ၣ်လီၤ ဒီပုၢ်ဝဲၢ်နီၤ, ယၤဒ်ယကဖျါဝဲဒၣ်ဒီး ယခံတကဲးနီၤ, တၢ်ဝဲဒၣ်ဒီး ဘၣ်တၢ်ကပီၤညါမး, ကမီၤနီၤ. နကွၢ်ကၢ်နဝါမး, ဖျါလီၤတၢ်ယနီၤ, နီၢ်ကီၢ်ဒီး အမ့ၢ်တၢ်ဆံၣ်ထံဝံၣ်မး ဒီပုၢ်ဝဲၢ်, ဒီးသွဲဘိဝ့ၢ်, တၢ်ဒိးတၢ်လၣ်လီၤတံၢ်ကျး ညၣ်ဖိနီၤ ဒီပုၢ်ဝဲၢ်, ဝံၣ်ကမီၤ, ညၣ်ဂီၤမဲ ဝံၣ်သိမး, မ့ၢ်တအါဘၣ်ယၤပှၢ်, နီတဘိဝံၣ်သိခံဘိဝံၣ်သိလီၤဝဲ. ညၣ်ဂုၢ်နီၤဝဲ, န့ၣ်ညၣ်ဂုၢ်တဘိလီၤတနံၤညါ, န့ၣ်တၢ်ဖိၣ်ဃဲခဲကိးဒီးဝဲနီၤ, နဃုအဘၣ်တကိးလၢညၣ်ဂုၢ်, မုာ်မးကမီၤနီၤ. မုာ်မး, အမ့ၢ်လၢဂ့ၢ်ထီၣ်ထံဝံၣ်မး, ဝံၣ်မး, ယပၢၤဖိဘျါ, တၢ်ခါဒီးနီၤ, က့ၤကိဒီးနီၤ, ခါဆၢခါဆၢတၢ်ခါဒီး ကမီၤ ဖးန့ၢ်, ဖးန့ၢ်, ညၣ်ဖိနီၤ, ညၣ်ဖိဒီးအါဘၣ်သုညၣ်ဖိတလၢတယဲဘၣ်, နီၢ်ခုမိၢ်မဲာ်သး, နီၢ်မ့ၢ်ဘျဲမး ယအီၣ်က့ၤ ယဆိနၤ, မ့ၢ်ဝဲကဲ ယအီၣ်မ့ၢ်ဘျဲ အကွၢ်ကွၢ်နီၤ. အဘၣ်တကိးဒီးဝဲဝံၣ်မး, ဝံၣ်မး. အီၣ်မ့ၢ်ဒီး ကနၣ်ဘၣ်ပျၢ်လၢထါဒီးဝဲ, မုၢ်က့မး, တၢ်မ့ၢ်သီၣ်လၢထါပှၤကညီကါဒီးအီၣ်ပူၤပူၤလီၤ, မ့ၢ်သီၣ်လၢထါယိာ်ဘျီဒီး တၢ်မၤကျါဘၣ်ယၤကမီၤ, တဝဲလဲၣ်, ထံၣ်အီၣ်သ့ဝဲလဲၣ်ဝဲ, ထံၣ်အီၣ်သ့လီၤ, ဘၣ်ထံၣ်အီၣ်နီၤ. တဟီဒီးကဘ့ၣ်လီၤခီဘျီကဲအံၤလီၤတဘ့ၣ်. ပျဲလၢ ထံၣ်အီၣ်သ့ဒ်နီၢ်ဘၣ်လၢမုၢ်ဂၤ, နတ့လၢနံၤဒ်ထါသီလၢတဲယၤဒီး ဘၣ်လဲၤတ့အီၣ်လၢမဲာ်ခိၣ်သ့ၣ်လဲၣ်လီၤ, မ့ၢ်ယၤန့ၣ် ဝဲရူၢ်ကိကိဝါ, ဝဲရူၢ်ကိကိဝါအံၤမုၢ်ဂၤန့ၣ်, ပတ့ကျးလီၤမ့ၢ်ယၤ, ပတ့ကျး. အဝဲကိးမံၤနီၤ ဒီးဝဲ, တဘိဝ့ၤလီၤတံၢ်ကျါ, မုၢ်ကိးမး, အဝံၣ်မး. ကအိၣ်ထံလီၤန့ၣ် ဖီတညါတဝံၣ်ဒၣ်လံ အဆၢဒၣ်ကဘၣ် ညၣ်နၢမူလီၤ သုကအိၣ်ထံဒီးအဆၢမး ဖီဒီး ဆၢဃံကဒီးဒီးဝံၣ်ဝံၣ်ဘၣ်ကျဲ အလဲၤကိးမံၤဒဲးလီၤနီၤ ကိးမံၤ ဆိကမိၣ်သးလၢဘၣ်တၢ်လီၤဘျါတမ့ၢ်မးနီၤ ဆၢ ထံကိးမီၢ် ကိးမီၢ်လီၤဘျီ မ့မ့ၢ်ဒီးခိၣ်လၢလီၤဘျဲးဘၣ်လိၣ်ဒီး ဘၣ်ဖးဒဲးသ့နီၤ sorry လီၤဖဲ တၢ်ဘၣ်ဒီးနၢ်ထီထီၣ်တံၢ်ဃီ ထံၣ်လီၤဒံးမ့ၢ်ဖဲညါ ဒီးထံဒၣ်နီၤ ထံဒိၣ်နီၤ အဘၣ်တကိးဒီးပှဲၤဝံၣ်မး ဝံၣ်မး အမံၤဒီးတၢ်ဒိးတၢ်လၢ်ယဲ ဒ်သူၣ်ဒ်သး ဝံၣ်ကိးမီၢ်လီၤ ကိးမီၢ် ကန့ၢ်တၢ်ပဲာ်လဲၢ်ကလၢၤ ဝံၣ်မး နဘျဲန့ၣ်ဒီး နီၢ်န့ၣ် ဝံၣ်မးနီၤဝဲ နမူမး အက့ၤန့ၣ် ကၠီၤကၠီၤနီၢ်မးယမုၢ်ဂၤ နီၢ်ဘၣ်ဘၣ် တဘိခိၣ်လၢကတၢၢ်ဝဲဒၣ်နီၤ အဘၣ်ကတူ မီၤမံၤလိာ်ပနီၢ်ကဘၣ် မ့ၢ်ပှၤလဲၤလၢပှၤဘိဒီး ပှၤနီၢ်တၢ်မ့ၢ်မံၤဟီ ပကဲမုာ်သၣ်တၢ် ပညါကဲဒ်လဲၣ်ကဘၣ် ဘၣ်သ့ၣ်ထံၣ်တၢ်ဟိဒုးတီၢ်သံ တဘိဝဲဒီးဝဲ ဒီးပကဲ ဝံၣ်မး အီၣ်မံၤဒီးတၢ်ဒိးတၢ်လၢ်ယဲဒုး လီၤတံၢ်ကျါ ဒီပုၢ်ဝဲၢ်အီၣ်ဘၣ်တကိးနီၤ ဝံၣ်မး ဘၣ်သ့ၣ်ဒုးကၢ် ဝံၣ်ကိးမီၢ် ထံဆၢမးနီၤ က့ၤကူထံဒီးအဘဲသ့ၣ်အဝံၣ်မးကဘၣ် ဝံၣ်မး ဝံၣ်မး အဘၣ်ကိးဒီးဝံၣ်မး ကိးမီၢ် အတံၢ်ကျါ ကိးမီၢ် တနံၤညါ န့ၣ်ဒီး ဆရ့တဘ့ၣ်နီၤ ဆရ့ yummy ဒီပုၢ်ဝဲၢ် yummy လီၤတံၢ်ကျါ လီၤတံၢ်ကျါဒ်လၢကီၢ်လီၤဝါဒ်လီၤတံၢ်ကျါမ့ၢ်ဘၣ်နီၤ ဆိကမိၣ်သးလၢတဲ ဆိကမိၣ်သးလၢတဲအကဲ ပျ့ၢ်ဟီ yummy okay လီၤ. And then ယတဲဒ်ကၠီကၠီကလုၢ်လီၤလီၤဘျီတဲတဲ ကၠီမ့ၢ်ကၠီက့ၤတဲဘၣ်ဖုးကၠီန့ၣ်ထံ အကဲ လၢတဲအကလုၢ်ကၠီန့ၣ်န့ၣ် ကပာ်ဒိတၢ်သ့ၣ်ဆါလီၤ ဆါဘၣ်နီၤ ကွၢ် လဲၤဃၢယုၢ်ဒီး ကၠီထူန့ၣ်နီၤ, အတဲတၢ်ကလုၢ်လီၤလီၤနီၤ, အတဲတၢ်လီၤဃာ်ဒ်သိးမုာ်မုာ်လီၤ. တၢ်ကလုၢ်ကပၢၤလၢာ်န့ၣ်, လီၤဂာ်ပှၤဘၣ် ပတဲလီၤလီၣ်ဖျးလီၤ. မ့ၢ်မး ဒီပုၢ်ဒီဝဲၢ်, တနံၤညါဒုးဝံၣ်ဝံၣ်ကးကးလီၤလံဝဲ, ဝံၣ်ကးကးဒီးဝဲဝံၣ်လီၤတ့ၢ်လီၤလံ, လီၤတ့ၢ်ကျး. ဝံၣ်ကိးမီ ဝံၣ်ကိးမီဝံၣ်လီၤတ့ၢ်ကျး, မ့ၢ် ဝံၣ်မုာ်ဝံၣ်နီၢ်, ဝံၣ်ဝံၣ်တဘၣ်ပိာ်လီၤနီၤ. မ့ၢ်တခံပူ, မ့ၢ်တခံပူဒ်တနံၤညါဒ်ဘၣ်ဂီၢ်ကဲလီၤ. အိၣ်ဒံး, ဘၣ်မ့ၢ်ဒံး. နီၢ်ကမီဒုးဘၣ်, ဘၣ်ဒံးယၤလီၤနီၤ, မ့ၢ်, ယကဲလီၤခီနီၤ, အိၣ်ခ့နီၤ. က့ဘီညါဒံး, ပဘၣ်တကိးဒီးဝဲဝံၣ်မး, ဝံၣ်ကိးမီ, အမ့ၢ်တဟါညါဘၣ်ဆိၣ်ဆိၣ်ဝါ, တၢ်သးဝံၣ်တဖှံထီၣ်က့ဘၣ် ကဘၣ်ဧၢ, မ့ၢ်, ဘၣ်မ့ၢ်ဘှၢဘှၢလီၤဒီပုၢ်ဒီဝဲၢ်, တၢ်သးဝံၣ်တီၢ်ထံးမ့ၢ်ကိးပှၤကညီထံးလီၤနီၤ, မ့ၢ်, မ့ၢ်တန့ၢ်ဘၣ်ဒီးပကဒီတဲာ်ဝံၤနီၤ, မ့ၢ်န့ၢ်ဒီးပကမၤလီၤမးနီၤ. အန့ၣ်ကဆိ ဆိကမိၣ်တဆိကမိၣ်ကန့ၣ်မး, တၢ်ဆံၣ်ထံဝံၣ်ညါဒီးကုပၢ်, ဝံၣ်ဝဲ, သုဘိဝဲဒီပုၢ်ဒီဝဲၢ် တဲလၢတဂ့ၤ, ဝံၣ်ဝဲလၢလီၤတ့ၢ်ကျးနီၤ, တဲဒၣ်ဝံၣ်ဒ်သိးကစၢ်မ့ၢ်သး, မ့ၢ်ပှၤဒိၣ်တၢ်ဂ့ၤဘျီ စုလီၤဝံၤလီၤဒီပုၢ်ဒီဝဲၢ်, ဃု ဃုလၢသီတဂၤန့ၣ်လဲၣ်, ယဘိတကု တဲကြီတၢ်, အဒိၣ်တၢ်ဂ့ၤလၢနကဃုဒံးဘျီ ယဒိၣ်တၢ်ဂ့ၤယဲနၤညါ, ယအီၣ်တၢ်ဒီးလီၤ. ပှၤတနံၤညါဖးန့ၣ်ဒီးဝဲ, ကီးမီလီၤ, တ့ကျးဒီပုၢ်ဒီဝဲၢ်, တဲတက့ၢ်ဝံၣ်ဝံၣ်ကးကးတနံၤညါ, ဝံၣ်ဝံၣ်ကးကး, ညါဖိသၣ်ဘၣ်သ့ၣ်ဝံၣ်မး, ဝံၣ်မး, ကျးနါဒီးဝဲ, တၢ်မိၢ်ဂံၢ်ဘ့ၣ်တက့ၢ်က့ၢ်က့ၢ်နီၤ, သွဲဘိဒုးကျးနါနီၤ, တၢ်အိၣ်ဃုာ်ထံ, အနီၢ်က, အဝဲညါဖိခွဲသွဲတစဲးဖိနီၤ, ကျးနါဒီးသွဲဘိတကျိးဒီးကျးနါ, တၢ်ဒီးကျိးကျးနါဒီးဝဲ, တၢ်အိၣ်ဃုာ်ထံတခါဒံးဘၣ်ဒီးကျးနါ ကဲဆိကမိၣ်, အိၣ်တၢ်ကဲတၢ်ဖျဲၣ်နီၤ, ပကဖျဲလီၤက့ၤမ့ၢ်ခိၣ်နီၤဒီးဝဲနီၤ, ကဲတၢ်ကဲတၢ်ဖျဲၣ်ကဖျဲလီၤမ့ၢ်ခိၣ်လီၤဒီးဝဲနီၤ, ဝဲဒၣ်, ဒ်သိးပှၤသးပှၢ်တဲဒၣ်န့ၣ်, ဖျဲမ့ၢ်ခိၣ်ဘူၣ်ဘၣ်, ဘူၣ်ဘူၣ်, တၢ်ချံ, မ့ၢ်ထံ, တၢ်ချံ, ယဃီန့ၣ်နၤ, တၢ်ချံယသးမၤဖဲဘၣ် တၢ်ချံတၢ်ချံဘၣ်တၢ်ဟူဘၣ်ဒီးဘျီယဲလဲၣ်ယဲ, ပှၤတၢ်ဟူဘၣ်မၤခါအံၤတဒၣ်ယဲ ကသၢနံၣ် 30 ဘျဲၣ်လံ, အိၣ်တၢ်ကလံၣ်ကခီကၢၣ်အီၤန့ၣ်, ဝံၤဝံၤလီၤဒီးဝဲနီၤ, ဆိကမိၣ်န့ၣ် ယဟဲနၤတက့ၢ်မီနီၤ ပၠးခွါမီ, ကနီၤက့ၤသးခးဆံးအဆံးဘၣ် အီၣ်ပၠးခွါမီဒီးပှၤမီ ကိးလ့မီၢ်လ့မီၢ်, လ့မီၢ်ကိးတဘၣ်ဘၣ်နီၤ တပှဲၤနီၤ ခါတပ့ၢ်ဘၣ်ယဲ, ခီဖျိဒီး အီၣ်စဲးသၣ်န့ၣ်လၢၤဘၣ်, မ့ၢ်ဘၣ်အီၣ်စဲးသၣ်ဒဲး, ယမ့ၢ်, ဝံၤလီၤတ့ကျးဒီးဝဲ, ဝံၤကိးမီ, တနံၤညါဝံၤဝံၤကးကး, ပှၤတဆံၣ်နီၤယဲ, တၢ်ဆၢဒီး, တၢ်ချံသး, လၢကိးမံၤတနံၤညါဒီပုၢ်ဝဲၢ်, ဝံၤဝံၤဒီးကးကးဒီးလၢလၢလီၤဝဲတနံၤညါ, အီၣ်က့ၤနၤန့ၣ် အီၣ်က့ၤသးကဲး ပှၤဒီပုၢ်ဝဲၢ်, မၤကျီတဂ့ၤ ဖဲလၢမ့ၢ်ခိၣ်ကဘၣ်သ့ၣ်န့ၣ် အံသးန့ၣ်လၢနီတမံၤဘၣ်. တၢ်ဒိးဒုးနၢနၢ, အီၣ်ကးကးအီၣ်, ထံကျး, ဝဲကိးလီၤ, န့ၣ်, ထံကျးလီၤဝဲ, ထံကျး, ထံကိးမီ, ထံကိးမီ, န့ၣ်. ထံဆးဒီပုၢ်ဝဲၢ်, ဝံၤမး, ဃုအီၣ်ညၣ်ဘၣ်တီၤဘၣ်သ့ၣ်အီၣ်ဝံၤမးဒီပုၢ်ဝဲၢ်, ယဒွးလံလဲၤဃုအီၣ်ညၣ်တဘၣ်တီၤလီၤကတၢၢ်လီၤ ယကအီၣ်က့ၤလၢကနီၤချ့သၣ်ဖျၢၣ်မး, မ့ၢ်မၤကကန့ၣ်ဘၣ်ဒ်သိး, ယအဝဲကးနၤသ့ၣ်ဝဲဘၣ်သ့ၣ်သ့ၣ်ဝဲတတ့ၢ်ဘၣ်ကဲမး, တၢ်ဆံၣ်ကျးလီၤဝဲဒ်သိး မၤဃဲမ့ၢ်ထံကျးလီၤသးညါ, ကဲဒီပုၢ်ဝဲၢ်နီၤ, တဲလိာ်ကွဲးနီၤ, ကဲတနံၤညါဒီး ဃုအီၣ်ဃုအီၣ်တဘၣ်ဘၣ်ဒီပုၢ်ဝဲၢ်နီၤ, န့ၢ်အီၣ်တစဲးဖိလီၤနီၤ, တ့အီၣ်တ့အီၣ်ဒီးအီၣ်ဝံၤမးခုမီၤနီၤ, ညါဒီး ဝံၤလီၤတ့ကျးဒီပုၢ်ဝဲၢ်, နံၤညါဒီးပကမၤကတၢၢ်ကဲဒီပုၢ်ဝဲၢ်နီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲး လၢကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်န့ၢ်ဒီးပှၤစုမုၢ်ခိၣ်နီတစဲးဒီးဒီပုၢ်ဝဲၢ်နီၤ, ကိး like ကိး share တမူကိးကွၢ်လၢ subscribe န့ၢ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ချ့ကိးဂၤဒဲး, สวัสดีครับ.